ယမ့ၢ်တဲတၢ်နၢ်ဟူဧါ. နၢ်ဟူ နၢ်ဟူ. မ့ၢ်ကိးလၢန့ၣ် ဘၣ်အိးထီၣ်တၢ်ထုကဖၣ်တဂၤမး. ဘါယွၤဝံၤ, ပဘါယွၤဝံၤ. မ့ၢ်ဧါ, OK OK, မ့ၢ်န့ၣ်ပကလဲၤလီၤနီၤ. OK OK, sorry sorry, တၢ်ဘျုး. ကဲ တနံၤညါအံၤ မ့ၢ်ကစၢ်ဘျုးဖှိၣ်လၢပထံၣ်လိာ်သကိးသး, ဒီးပကမၤလိဝဲဒၣ် ဝံနၢ်ဃုာ်အဂ့ၢ်, ဒီးပကမၤလိဒုးသ့ၣ်နီၣ်သကိးပသးလၢဝံနၢ်ဃုာ်, တၢ်မ့ၢ်ကစၢ်ယွၤဘျုးဖှိၣ်လီၤ. ကဲ, ပကက့ၤကွၢ်ဒ်အံၤ တၢ်လၢအံၣ်စရ့လးန့ၣ်န့ၣ် အဝံအိၣ်ဝဲဒၣ် ဝံပကိးလၢ minor prophet န့ၣ် အိၣ်ဝဲဒၣ် ပခွဲးလီၤန့ၢ်ဝဲဒၣ်သၢဖုနီၤ, တၢတဖုန့ၣ် အံၣ်စရ့လးအဝံ, ဒီးခံဖုတဖုယူဒၤအဝံ, ဒီးသၢဖုတဖုန့ၣ် ဝံလၢတၢ်ကဲကုၢ်အဂီၢ်, ဒီးဖဲတၢ်ကဲကုၢ်အဆၢကတီၢ်ဝံနီၤ. ဒီးပမၤလိလၢယူဒၤအဝံန့ၣ် အိၣ်ဘါဒယၤ, ယိၤအ့လး, မံကၤဝံၤလံ မဟါက, ဒီးတနံၤညါပကမၤလိဝဲဒၣ်နၢ်ဃုာ်, ဒီးနွံလၢခဲအံၤန့ၣ် စဖါနယၤ, မ့ၢ်ဝံၤဒီးကပိာ်ထွဲက့ၤလၢဃဘးကူာ်နီၤ. ဒီးတနံၤညါန့ၣ် ကမ့ၢ်ဝဲဒၣ်ဝံနၢ်ဃုာ်အဂ့ၢ်လီၤ. ကဲ ပမ့ၢ်တဲဝံနၢ်ဃုာ်န့ၣ်န့ၣ် အဝဲတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်ဆိၣ်အၢဆူနံၤနဝ့လီၤ. နံၤနဝ့န့ၣ် စီၤယိၤနါလဲၤဆှၢတၢ်ကစီၣ်တဘျီလံ လၢအပူၤကွံာ်နံၣ် 175 နံၣ်န့ၣ်, ဒီးဝဲဒီး အမ့ၢ်သ့ၣ်န့ၣ် ပှဲၤလီၤက့ၤသး စးလၢစီၤပၤဒီးတုၤလၢဆၣ်ဖိကီၢ်ဖိန့ၣ် ပှဲၤလီၤက့ၤသးအဃိသတးဒီး အမ့ၢ်သ့ၣ်န့ၣ် ထူၣ်ဖျဲးထီၣ်ကွံာ်လၢယွၤအတၢ်သးထီၣ်, ဒီးတဘၣ်တၢ်စံၣ်ညီၣ်သံနီတဂၤဘၣ်. နာ်က့တုၤလၢအပူၤကွံာ်အနံၣ်တကယၤဘျဲၣ်, 175 နံၣ်ဖဲန့ၣ်ဒီး စီၤပၤလၢထီၣ်အသီသ့ၣ်တဖၣ်န့ၣ် အမ့ၢ်သ့ၣ်န့ၣ် တနီၣ်က့ၤဝဲဒၣ်အမိၢ်ပၢ်မၤတံာ်တာ်ဘၣ်. အဃိဒီးက့ၤမၤက့ၤတၢ်ဒဲးဘး ဒ်လၢညါအသိးလီၤ. အဃိဒီးစီၤယိၤနါန့ၣ် ဘၣ်လဲၤစံၣ်တဲၤတဲလီၤတၢ်လၢနံၤနဝ့ လၢပူၤကွံာ်အနံၣ်တကယၤဘျဲၣ်ဘျဲၣ်န့ၣ်, ဒီးယွၤဆှၢလီၤကဒါက့ၤဝဲဒၣ်ဝံအသီတဂၤ လၢအမ့ၢ်အဝံနၢ်ဃုာ် လၢကလဲၤဒီးဘိးဘၣ်သ့ၣ်ညါယွၤအတၢ်စံၣ်ညီၣ်အဂ့ၢ်လီၤ. ဒီးဝံနၢ်ဃုာ် တၢ်မၤလၢ တဝံတတဲာ်သ့ၣ်တဖၣ် အဝဲဘၣ်လဲၤလီၤ. အဃိဒီးဖဲန့ၣ် ဝံနၢ်ဃုာ်န့ၣ်မ့ၢ်ဝဲဒၣ်ယူဒၤအဝံ သနာ်က့ဒီး ကစၢ်ယွၤဃုထၢထီၣ်လၢဘၣ်လဲၤလၢတခီထံတခီကီၢ် လၢ နံၤနဝ့, အၤၡူၢ်, အၤၡူၢ်ဘီမုၢ် အဝ့ၢ်ခိၣ်န့ၣ်နံၤနဝ့, ဒီးလၢနံၤနဝ့အိၣ်န့ၣ်လီၤ. ဘၣ်လဲၤဖးယံာ်ဖိညါနီၤ. သနာ်က့ဒီး အဝဲပမၤလိန့ၣ်တမံၤအီၤဒ်န့ၣ် အဝဲတစံၣ်သဒၣ်အသးဒ်သိးဒီးစီၤယိၤနါအသိးဘၣ်, ဝံနၢ်ဃုာ်ဒီးအဝဲလဲၤဝဲဒၣ်လီၤ. ဒီးလံာ်နၢ်ဃုာ်န့ၣ် ပာ်ဖျါထီၣ်အဝဲသ့ၣ် အတၢ်ထံၣ်လၢအကမၣ်တဖၣ်, အဝဲသ့ၣ်စံးယဲၢ်ဒီးတဲမတၤလဲၣ်န့ၣ်မ့ၢ်ဒၣ်နံၤနဝ့ဖိသ့ၣ်တဖၣ် အတၢ်ထံၣ်လၢအကမၣ်တဖၣ် လၢတၢ်မၤလိာ်, တၢ်မၤလိဘၣ်က့ၤမ့ၢ်နီၤ, တၢ်မၤလိဘၣ်က့ၤ ခီပညီတၢ်ထံၣ်လၢအကမၣ် တၢ်ပာ်သူၣ်ပာ်သး ဒီးတၢ်မၤအၢမၤသီသ့ၣ်တဖၣ်လၢအအိၣ်သ့ၣ်တဖၣ်န့ၣ်န့ၣ် ဒ်သိးကလိၤထီၣ်က့ၤအဂီၢ် ကစၢ်ယွၤ ဆှၢလီၤဝဲဒၣ်ဝံ ခံဘျီတဘျီ လၢကလဲၤဒီးဘှီဘၣ်က့ၤ နံၤနဝ့န့ၣ်လီၤ. ဒီးအၤၡူၢ်ဘီမုၢ်ဖးဒိၣ်, ဒီးအဝ့ၢ်ခိၣ်မ့ၢ်နံၤနဝ့, ဒီးမ့ၢ်ဝ့ၢ်လၢအဂံၢ်ဆူၣ်ဘါဆူၣ်, ဒီးလၢပှဲၤထူးတီၤ, ဘၣ်ဆၣ်တသ့ၣ်ညါတၢ်ဒဲးဘးလၢအမၤတ့ၢ်ဝဲဘၣ်, ဒီးတဒိကနၣ်စ့ၢ်ကီးကစၢ်ယွၤဘၣ်. ခီပညီလၢ နီၢ်ခိနီၢ်ခီတပၤန့ၣ်န့ၣ် မ့ၢ်ပှၤလၢလၢပှဲၤထူးတီၤ ကူၣ်သ့ကူၣ်ဘၣ် အိၣ်ဒီးတၢ်မံဒိၣ်သးဒိၣ်, အိၣ်ဒီးတၢ်မံအူသးဖျါလီၤ. ဒီးမ့ၢ်ပှၤလၢအအိၣ်ဒီးဘီမုၢ်လၢအဆူၣ် အိၣ်ဒီးအဝ့ၢ်ခိၣ်လၢအကျၢၤ, အဃိဒီးပဒွးလၢပမၤနၢၤတန့ၢ်လၢၤဘၣ်. နာ်က့ဒီးမ့မ့ၢ်လၢသူၣ်လၢသးန့ၣ် အမ့ၢ်သ့ၣ်န့ၣ် မ့ၢ်ဒ်ပှၤမဲာ်ဘျီၣ်သ့ၣ်တဖၣ် လၢအမၤဒံးတၢ်ဒဲးဘး အိၣ်မူလၢတၢ်ဒဲးဘး, ဒီးအနာ်စ့ၢ်ကီးန့ၣ် တဖျိလီၤလၢကဘၣ်နၢ်ဟူကစၢ်ယွၤအကလုၢ်ကထါဘၣ်. ဒီးမၤလိန့ၢ်ဖဲအံၤန့ၣ် ဘီမုၢ်တဘီမုၢ်လၢမ့ၢ်တဘၣ်တၢ်ပၢလၢကစၢ်ယ့ၣ်ၡူးခရံာ်န့ၣ်န့ၣ် ကဆူၣ်ဒၣ်ဝဲထဲလဲၣ် ကဒိၣ်ဒၣ်ဝဲထဲလဲၣ်န့ၣ်န့ၣ် လၢယွၤအမဲာ်ညါမ့ၢ်ဒၣ် တၢ်အၢတၢ်သီ, ဒီးကစၢ်ယွၤအတၢ်စံၣ်ညီၣ်န့ၣ် ကမ့ၢ်လၢအဂီၢ်လီၤ. န့ၣ်ပမၤလိန့ၢ်ဖဲအံၤလီၤ. ဒီးဒ်ဝံနၢ်ဃုာ်အတၢ်ကစီၣ်ဟဲဝဲအသိး, အဝဲသ့ၣ်ကဘၣ်တၢ်စံၣ်ညီၣ်နီၤ, ယ spelling ကမၤ ကဘၣ်တၢ်စံၣ်ညီၣ်အီၤ လီၤဘီလီၤမုၢ်သပှၢ်ကတၢၢ်လီၤ. ကစၢ်ယွၤကစံၣ်ညီၣ်ဆါဆါဘျါဘျါလီၤ. ဒ်အဝဲမ့ၢ်သ့ၣ်အတၢ်အိၣ်မူအၢသီအသိးန့ၣ်န့ၣ် ယွၤကစံၣ်ညီၣ်ဆါဆါဘျါဘျါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် introduction လၢဝံနၢ်ဃုာ်အလံာ်ဒီတဘ့ၣ်ညါအ idea န့ၣ်လီၤ. ကဲပကွၢ်ဒီး ဖဲအံၤန့ၣ်န့ၣ် ယဟ့ၣ်ပၠးနၤ map ဖိဒီးယကဝီၤဃာ်နၤဖဲအံၤ, နကထံၣ်ဘၣ်ဝဲဒၣ် အန့ၣ်မ့ၢ်ဝဲဒၣ်, sorry, အန့ၣ်မ့ၢ်ဝဲဒၣ် ဝံနၢ်ဃုာ်အိၣ်တၢ်လီၢ်, ဝံနၢ်ဃုာ်အိၣ်တၢ်လီၢ်. သနာ်က့ဒီးပတသ့ၣ်ညါလီၤတံၢ်လီၤဆဲးဘၣ် most probably န့ၣ် ပကကွၢ်ကိးဖဲအံၤနီၤ. Okay, ပတသ့ၣ်ညါအဂ့ၢ်လီၤတံၢ်လီၤဆဲးအါဘၣ် တၢ်လၢဝံနၢ်ဃုာ်တဂၤန့ၣ် အမံၤတအိၣ်ဖျါထီၣ်လၢတၢ်လံၣ်တၢ်ကွဲးအဂုၤအဂၤဖးပူၤဘၣ်. နပကထံၣ်ဘၣ်အိၣ်ထဲ လူၤကၣ်အဆၢဒိၣ် 3 အဆၢဖိ 25 န့ၣ် ဘၣ်တၢ်ယၢၤထီၣ်အမံၤဝဲတထံၣ်ဖိလီၤ. ဒီးလၢအမံၤလၢအတီၤဂၤစ့ၢ်ကီး ပတသ့ၣ်ညါအဂ့ၢ်အါဘၣ် ဝံနၢ်ဃုာ်တဂၤအံၤန့ၣ် ဒီးတၢ်လၢနၢ်ဃုာ်န့ၣ် မ့ၢ်စ့ၢ်ကီးနဃ့မယၤ, ဒီးအခီပညီမ့ၢ်ဝဲဒၣ်ပှၤမၤမုာ်ထီၣ်က့ၤတၢ်လီၤ. အခီပညီနဃ့မယၤအဖုၣ်မ့ၢ်နီၤ shortcut ပကိးလၢအတိာ်ကီးန့ၣ်မ့ၢ်ဝဲဒၣ် နၢ်ဃုာ်, နၢ်ဃုာ်မ့ၢ်နဃ့မယၤ, မ့ၢ်ဒၣ်အခီပညီတခါဃီလၢအိၣ်ဒၣ် short form လၢ full form နီၤ. မ့မ့ၢ်လၢနၢ်ဃုာ်အကမ့ၢ် short form, မ့မ့ၢ်လၢနဃ့မယၤကမ့ၢ်ဝဲဒၣ် full form. သနာ်က့အခီပညီမ့ၢ်ဝဲဒၣ် ပှၤလၢမၤမုာ်ထီၣ်က့ၤတၢ်လီၤ. ဒီးပကကွၢ်ဒီး ပှၤတဂၤအံၤ အဟံၣ်အဃီအိၣ်ဖဲလဲၣ်. ပကထံၣ်ဘၣ် ပမ့ၢ်ကွၢ်ဖဲ ဝံနၢ်ဃုာ်အဆၢဒိၣ် 1 အဆၢဖိ 1 န့ၣ်န့ၣ် တၢ်ကလုၢ်လီၤလၢနံၤနဝ့အဂ့ၢ်, လံာ် ပှၤအ့လကိၡ်ဖိ စီၤနၢ်ဃုာ်အတၢ်ထံၣ်လၢညါ, ပှၤအ့လကိၡ်ဖိ. အဃိဒီးပမ့ၢ်ကွၢ်န့ၣ်န့ၣ် ပှၤတဂၤအံၤန့ၣ်န့ၣ် ကိးလီၤသးလၢပှၤအ့လကိၡ်ဖိ, တၢ်လၢပှၤအ့လကိၡ်ဖိန့ၣ်န့ၣ် အိၣ်လီၤတံၢ်လီၤဆဲးဒုးပတသ့ၣ်ညါဘၣ်, သနာ်က့ဒီးတၢ်ထံၣ်အိၣ်ဒၣ်လွံၢ်ကလုာ်, တၢတခါန့ၣ်အိၣ်လၢအၤၡူၢ် နံၤနဝ့အကလံၤစိးလၢ northern ပၤနီၤ, လၢ အၤၡူၢ် နံၤနဝ့အကလံၤစိးတကပၤ, ဒီးခံခါတခါန့ၣ်န့ၣ် ဖြစ်နိုင်ခြေအများဆုံးနီၤ, most probably ကမ့ၢ်ဘၣ်ဖဲဝ့ၢ်ယရူၤၡလ့ၣ်အမုၢ်နုာ်ကလံၤထံးတပၤ ဒီးကမ့ၢ်တၢ်လီၢ်တတီၤတီၤလၢကၤလံၤလါအပူၤ, ဒီးကအိၣ်လၢကပ့ၤရနီၣ် အကပိာ်ကပၤတတီၤတီၤဖဲန့ၣ်လီၤ. အဃိဒီးဖဲယပျးနၤ ယဝဲဃာ်နၤဖဲန့ၣ်နီၤ, အဝဲန့ၣ် ကမ့ၢ်ဝဲဒၣ်တၢ်လီၢ်ဖဲန့ၣ်တတီၤတီၤ လၢအမ့ၢ်ဝဲဒၣ်နၢ်ဃုာ်အဟံၣ်လီၤ. အဝဲန့ၣ်နၢ်ဃုာ်အတၢ်အိၣ်တၢ်ဆိး ဒီးနၢ်ဃုာ်အဟံၣ်ဃီကိးဖဲန့ၣ်, အန့ၣ်န့ၣ်ဝံနၢ်ဃုာ်ဖဲန့ၣ် အဃိဒီး ဖဲကစၢ်ယွၤမၢလီၤလၢကဘၣ်လဲၤလၢနံၤနဝ့လၢအၤၡူၢ်န့ၣ်န့ၣ် တသ့ယူၤထဲန့ၣ်ဘၣ်နီၤ, ပမ့ၢ်ကွၢ်န့ၣ် ဘူးလီၤဖးဒိၣ်ဖိညါ, နမ့ၢ်ထိၣ်သတြီၤကွၢ်လၢ စီၤယိၤနါအိၣ်အဆၢဒီး စီၤယိၤနါအိၣ်ဝဲဒၣ်လၢတၢ်ဖီလာ်လံနီၤ, လၢတၢ်ဖီလာ်လံ, တၢ်လီၢ်ဆီဖဲန့ၣ်ခါနီၤ. ကဲ, ဒီးပကကွၢ်ဒီးဖဲနၢ်ဃုာ်အိၣ်ဖျဲၣ်ထီၣ်အလီၢ်ခံ, ပကထံၣ်ဘၣ်လၢအၤၡူၢ်အသုးမုၢ်န့ၣ် ဟဲမၤန့ၢ်တ့ၢ်ဝဲဒၣ်ပလ့ၡသးခံဘျီ. မ့မ့ၢ်လၢနၢ်ဃုာ်န့ၣ်န့ၣ် အတၢ်လီၢ်တၢ်ကျဲကိးအမံၤလၢ အ့လကိၡ်ဖိ, ဒီးအ့လကိၡ်ဖိန့ၣ်အိၣ်ဝဲဒၣ်လၢ Palestine အပူၤ, အိၣ်ဝဲဒၣ်လၢပလ့ၡသးအပူၤ, ဒီးဖဲအဝဲတချုး ဖဲစီၤနၢ်ဃုာ်အိၣ်ဖျဲၣ်ထီၣ်ဝံၤအလီၢ်ခံ ခီပညီကမ့ၢ်စးလၢသ့ၣ်ညါလီၤအသးဒီးတုၤလၢ ကွဲးလံာ်တဘ့ၣ်အံၤန့ၣ်န့ၣ် ပကထံၣ်ဘၣ်လၢ အၤၡူၢ်န့ၣ်န့ၣ် ဟဲမၤနၢၤဝဲဒၣ် ဟဲကၠူကၠီၣ်ဝဲဒၣ် ပှၤပလ့ၡသးဖိခံဘျီလံ. အဃိဒီးပာ်ဖျါဝဲဒၣ်လၢ စီၤနၢ်ဃုာ်န့ၣ် ဘၣ်လဲၤခီဖျိတၢ်ဒုးတၢ်ယၤ တၢ်သံတၢ်ပှၢ်, ဒီးဘၣ်လဲၤခီဖျိသးခဲပပှၤကညီန့ၣ် ဘၣ်ဟးစံၣ်လၢပှၢ်ပူၤ, ဘၣ်ဟးစံၣ်ဟးမံဟးဂဲၤလၢတၢ်သမူဂီၢ်. အဃိဒီး စီၤနၢ်ဃုာ်စ့ၢ်ကီးန့ၣ် ဘၣ်လဲၤခီဖျိတၢ်ဒ်န့ၣ်လီၤ. အဃိဒီးယမ့ၢ်တဲအဂၤတမံၤန့ၣ်န့ၣ် စီၤနၢ်ဃုာ်စ့ၢ်ကီး ကဲဘူးဒုက္ခသည် လၢပကဲလၢ ပှၤစံၣ်မှံဟးဖျိးဖိလၢတၢ်ဒုးတၢ်ယၤ တမ့ၢ်တဘျီဘၣ် ခံဘျီညါ, ဒီးမ့ၢ်ဒၣ်အဒုၣ်အဒါလၢမ့ၢ်ဝဲဒၣ်အၤၡူၢ်လီၤ. အဒုၣ်အဒါလၢမ့ၢ်ဝဲဒၣ်အၤၡူၢ်န့ၣ် ဟဲမၤနၢၤ အမ့ၢ်သ့ၣ်အတၢ်အိၣ်တၢ်ဆိးလီၤခံဘျီညါ. ကဲ, အခဲအံၤန့ၣ် ကစၢ်ယွၤဃုထၢထီၣ်အီၤလၢကဘၣ်လဲၤလၢအၤၡူၢ်, ဒီးကဘၣ်လဲၤစိာ်ဝဲဒၣ်ယွၤအတၢ်ကစီၣ်. နမ့ၢ်ကွၢ်န့ၣ်န့ၣ် မ့ၢ်ပမ့ၢ်က့ၤကွၢ်ကဒါက့ၤလၢစီၤယိၤနါန့ၣ်န့ၣ် ပတလဲၤတဲတၢ်ကစီၣ်ဘၣ်, ပကပျဲဝဲမ့ၢ်သ့ၣ်သံန့ၣ် ကဂ့ၤနၤန့ၣ်ဒ် ဟဲကၠူကၠီၣ်ပှၤတဘျီဝံၤတဘျီ တဘျီဝံၤတဘျီဒံး. နာ်က့ဒီး မ့မ့ၢ်လၢစီၤနၢ်ဃုာ်အီၤဒ်တမၤဝဲဒ်သိးနံၤနဝ့ ဒ်သိးစီၤယိၤနါဘၣ်, ဒ်ကစၢ်ယွၤမၤလိာ်အီၤအသိးဒီး အဒုၣ်အဒါကဒိၣ်ဒၣ်ဝဲထဲလဲၣ်, ကမၤဆူၣ်မၤစိးအီၤဒၣ်ဝဲထဲလဲၣ်, ကလီၤပျံၤဒၣ်ဝဲထဲလဲၣ်, အဘီအမုၢ်ကဆူၣ်ဒၣ်ဝဲထဲလဲၣ်န့ၣ်န့ၣ် ယွၤမၤလိာ်အီၤဒီးအဝဲဘၣ်လဲၤဒီး အဝဲမ့ၢ်ပှၤလၢအဒိကနၣ်တၢ်လီၤနၤ, ဒိကနၣ်ယွၤအကလုၢ်ဒီးလဲၤဝဲဒၣ်လီၤ. အဃိဒီး ပကထံၣ်ဘၣ်လၢအၤၡူၢ်န့ၣ်န့ၣ် ဟဲဒုးဝဲဒၣ် Palestine န့ၣ်န့ၣ် အခီၣ်ထံးတဘျီန့ၣ် ဖဲ 722 ချါခါနၤ လၢကလံၤစိးဘီမုၢ်လၢမ့ၢ်အံၣ်စရ့လး, ဒီးဘၣ်တၢ်မၤန့ၢ်အီၤလၢအၤၡူၢ်စီၤပၤ, ပကထံၣ်ဘၣ်ဖဲ 2 စီၤပၤအဆၢဒိၣ် 17 အဆၢဖိ 6 န့ၣ်န့ၣ် အိၣ်ဖျါဖဲန့ၣ်, ဒီးခံဘျီတဘျီန့ၣ်န့ၣ် ဖဲ 701 ချါခါနၤ, ဒီးအၤၡူၢ်စီၤပၤ စၤနဃ့ရံၤ ဟဲထီဒါယူဒၤဒီးမၤန့ၢ်အီၤလၢကလံၤထံးဘီမုၢ်, ရၤဝဲန့ၣ် ခံစီၤပၤ အဆၢဒိၣ် 18 အဆၢဖိ 13 တုၤလၢ 18 အဃိဒီးဖဲန့ၣ် ပကထံၣ်ဘၣ်ဝဲဒၣ်လၢ စီၤနၤဃုာ်တဂၤအံၤန့ၣ်န့ၣ် ဘၣ်လဲၤခီဖျိလၢတၢ်ဒုးတၢ်ယၤတၢ်သံတၢ်ပှၢ်, ဒီးဘၣ်စံၣ်မှံဟးဖျိး, ဘၣ်ဟးဃ့ၢ်လၢအသးသမူကပူၤဖျဲးအဂီၢ်န့ၣ် ခံဘျီ, ဒီးမ့ၢ်ဒၣ်ဒုၣ်ဒါတဖှဲးဃီတဖုဃီန့ၣ်လီၤ. အဃိဒီးအဝဲန့ၣ် လဲၤခီဖျိဘၣ်ဝဲဒၣ်တၢ်ဒုးတၢ်ယၤအတွေ့အကြုံ, တၢ်စံၣ်မှံဟးဖျိးအတွေ့အကြုံ, တၢ်ဖီၣ်တၢ်ယၤအတွေ့အကြုံလၢအနီၢ်ကစၢ်လၢလၢပှဲၤပှဲၤန့ၣ်လီၤ. ဒီးယကပျဲနၤဖဲတခါန့ၣ်န့ၣ် အတၢ်ဆၢကတီၢ်, ဖဲဝံနၤဃုာ်မၤတၢ်ဆၢကတီၢ်, မၤ ယွၤကိးထီၣ်ဒီးမၤတၢ်ဆၢကတီၢ်န့ၣ် ပကထံၣ်ဘၣ်လၢ တၢ်ဆၢကတီၢ်ဒ်န့ၣ် ကအိၣ်ဝဲဒၣ်တၢ်ထံၣ်ယဲၢ်မံၤယဲၢ်တီၤ, တၢ်တမံၤန့ၣ်န့ၣ် ဖဲဝံနၤဃုာ် စိာ်တၢ်ကစီၣ်ကတီၢ် စီၤပၤအိၣ်သၢစိၤန့ၣ် စီၤပၤအိၣ်သၢစိၤန့ၣ်န့ၣ် ဖဲယပျဲနၤဂီၤဂီၤတခါန့ၣ် မ့ၢ်ကွၢ်ဖဲန့ၣ် တၢ်တစိၤန့ၣ် ပကိးလၢမနၤၡ့, ဒီးမ့ၢ်ဝဲဒၣ်စီၤပၤလၢအၢန့ၣ်, တဘျီခါယတဲမ့ၢ်သုမၤနီၣ်ဘၣ်ဒံးဧါ, စီၤပၤလၢဘၣ်တၢ်မၤသူဃာ်အီၤ ဆဲးဃာ်အီၤလၢသုသူဖိမ့ၢ်ဝဲန့ၣ် ဘၣ်သ့ၣ်ညါလၢစီၤပၤအၢ, နာ်က့ဒီးစီၤပၤလၢတၢ်ပာ်အီၤဝါကတၢ်န့ၣ် ဘၣ်သ့ၣ်ညါလၢစီၤပၤန့ၣ်ဂ့ၤ ခဲန့ၣ် ပကထံၣ်ဘၣ်လၢယူဒၤအစီၤပၤသၢစိၤ, အဝဲကဲဝဲဒၣ် ယွၤအဝံအဆၢကတီၢ်န့ၣ် လဲၤခီဖျိဒီးချုးနံၣ်ချုးဆၢချုးကတီၢ်ဝဲဒၣ် စီၤပၤသၢစိၤ, တၢတစိၤန့ၣ်မ့ၢ်ဝဲဒၣ်စီၤမနၤၡ့, ခံစိၤတစိၤန့ၣ်အၤမိၣ်, ဒီးသၢစိၤတစိၤန့ၣ်ယိၤၡံယၤ, ဒီးအဝဲအစိၤန့ၣ်န့ၣ် မ့မ့ၢ်လၢစီၤပၤမနၤၡ့ဒီးအၤမိၣ်ဒ်မ့ၢ်စီၤပၤလၢအအၢသ့ၣ်တဖၣ်, နာ်က့ဒီးမ့မ့ၢ်လၢယိၤၡံယၤမ့ၢ်စီၤပၤလၢအဂ့ၤလၢယွၤအမဲာ်ညါ. အဃိဒီးယအဲၣ်ဒိးဒုးထံၣ်ဝဲဒၣ်န့ၣ် အတၢ်အိၣ်မူလဲၤခီဖျိဘၣ်ကီခဲတကးမံၤန့ၣ်န့ၣ်, ဖဲအဝဲမၤတၢ်သးခုကစီၣ်အဆၢကတီၢ်က့ၤန့ၣ် လဲၤခီဖျိဘၣ်ခိၣ်နၢ်ခံစိၤန့ၣ်မ့ၢ်ခိၣ်နၢ်လၢအအၢဖးဒိၣ်ညါ, နာ်က့ဒီးခိၣ်နၢ်လၢအကတၢၢ်တစိၤလၢမ့ၢ်ဝဲဒၣ်လၢအဂီၢ်မ့ၢ်နီၤ, အကတၢၢ်တစိၤစီၤယိၤၡံယၤဒ်န့ၣ် မ့ၢ်ခိၣ်နၢ်လၢအဂ့ၤ, အဝဲစ့ၢ်ကီး အတၢ်အိၣ်မူဒိၣ်ထီၣ်ဘၣ်လၢတၢ်ဒုးတၢ်ယၤတၢ်သံတၢ်ပှၢ်တကးမ့ၢ် ဒိၣ်ထီၣ်ဘၣ်လၢတၢ်ပၢတၢ်ပြးလၢ ညံၣ်ဖျ့အဆၢကတီၢ်စ့ၢ်ကီးမ့ၢ်နီၤ. ဒီးမ့ၢ်ဘီမုၢ်လီၤဖးဝံၤလီၢ်ခံ အံၣ်စရ့လးလီၤတ့ၢ်လၢအၤၡူၢ်အစုပူၤဖဲ 722 အဆၢကတီၢ်န့ၣ်န့ၣ်, အဝဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ ဝံနၤဃုာ်န့ၣ်အိၣ်ဝဲဒၣ်အဆၢကတီၢ်, ဒီးဖဲဘီမုၢ်လီၤဖးဝံၤလီၢ်ခံန့ၣ် ဝံနၤဃုာ်န့ၣ်န့ၣ်အိၣ်, ဒီးပကထံၣ်ဘၣ်လၢ ဖဲဝံမၤတၢ်ဆၢကတီၢ်န့ၣ်န့ၣ် ဒ်ပှ့ၤတဲတ့ၢ်လံအသိးမ့ၢ်ဝဲဒၣ်ယူဒၤအဝံ, ဒီးဘၣ်ကဲထီၣ်ဝဲဒၣ်တၢ်ဆိၣ်ဂ့ၤလၢယူဒၤအဂီၢ်, ဒီးဘၣ်လဲၤစိာ်တၢ်ကစီၣ်လၢနံၤနဝ့ အဆၢကတီၢ်န့ၣ် မ့မ့ၢ်လၢအံၣ်စရ့လးတပၤဒ်န့ၣ် ဘီမုၢ်တအိၣ်လၢၤဘၣ်. ဘီမုၢ်လီၤပှီၢ်လံ, ဘီမုၢ်လီၤဝဲဒၣ်လၢကုၢ်လီၢ်လံ. အဃိဒီးကစၢ်ယွၤတဃုထၢထီၣ်အီၤလၢကဘၣ်လဲၤကဲအံၣ်စရ့လးဝံန့ၣ်ဘၣ်မနုၤလဲၣ်. တၢ်စံးဆၢန့ၣ် ခီဖျိလၢဘီမုၢ်တအိၣ်လၢၤဘၣ်, ဘီမုၢ်လီၤဝဲဒၣ်လၢအၤၡူၢ်အစုပူၤလံ. အဃိဒီးအၤၡူၢ်န့ၣ်န့ၣ် အဝဲန့ၣ်န့ၣ် ပျံးမးဝဲဒၣ်လၢကဟဲနုာ်လီၤဆူအံၣ်စရ့လး Palestine ဝံၤန့ၣ်န့ၣ် ကမၤန့ၢ်စ့ၢ်ကီးဝဲဒၣ်ကီၢ်ယူဒၤ ဒီးဝ့ၢ်ယရူၤၡလ့ၣ် အဆၢကတီၢ်န့ၣ်န့ၣ် ဒ်သိးပှၤထံဖိကီၢ်ဖိသ့ၣ်တဖၣ် သုတအိၣ်ဒီးတၢ်ပျံၤတၢ်ဖုးတဂ့ၤအဂီၢ်န့ၣ်န့ၣ် ယွၤဃုထၢထီၣ်ဝံတဂၤအံၤန့ၣ် လၢတမ့ၢ်ကဟဲဟ့ၣ်ဂံၢ်ဘါစီၤပၤလိၤလိၤဘၣ်, မ့မ့ၢ်တခီကလဲၤလၢအဝဲမ့ၢ်သ့ၣ်အဒုၣ်ဒါလၢအၤၡူၢ်အအိၣ် ဒီးကလဲၤကတိၤတၢ်န့ၣ်လီၤ. ခီပညီအဝဲကဲထီၣ်က့ၤဝဲဒၣ်ကစၢ်ယွၤအမီၢ်သီ လၢကဘၣ်လဲၤကတိၤတၢ် လၢပှၤယူဒၤဖိအခၢၣ်စးလၢစီၤပၤအအိၣ်န့ၣ်လီၤ. အဃိဒီးအဝဲမ့မ့ၢ်ဝံဖိသနာ်က့ဒီး ကဲထီၣ်က့ၤဝဲဒၣ်ကစၢ်ယွၤအပှၤဒီတကလုာ်ညါအမီၢ်သီ လၢကဘၣ်လဲၤဆၢထၢၣ်ဝဲဒၣ်လၢ အဒုၣ်ဒါအစီၤပၤအမဲာ်ညါ. အဃိဒီးဖဲန့ၣ် ယွၤမၤတၢ်န့ၣ်သ့ဒိၣ်မးလီၤ. ပှၤတဂၤလၢအမံၤတအိၣ်ဖျိအိၣ်ဖျါဘၣ်, ပှၤတဂၤလၢတၢ်တသ့ၣ်ညါအီၤလီၤတံၢ်လီၤဆဲးအတဂၤန့ၣ်န့ၣ် ကဲထီၣ်ဘၣ်ဝဲဒၣ်ကစၢ်ယွၤအမီၢ်သီသ့, ကဲထီၣ်စ့ၢ်ကီးဝဲဒၣ်ထံဖိကီၢ်ဖိဒီတကလုာ်အမီၢ်သီ, ဒီးကဘၣ်လဲၤဆၢထၢၣ်ဝဲဒၣ်. အဃိဒီး ကစၢ်ယွၤန့ၣ်န့ၣ် မၤတၢ်သ့ဒိၣ်မး ထုးထီၣ်ဝဲဒၣ်ပှၤစုကိၣ်ဖိ, ပှၤတကျၢၤတကျံၤတဂၤဆူကဆၢထၢၣ်လၢစီၤလိာ်စီၤပၤအိၣ်သ့လီၤ. အဝဲတကူၣ်ဘၣ်ကူၣ်သ့ တထီၣ်ဘၣ်ကၠိ အမံၤတဟူသးတဖျါ, ဒီးတၢ်တကွဲးစ့ၢ်ကီးလၢကဲထီၣ်ပှၤကူၣ်ဘၣ်ကူၣ်သ့ဖးဒိၣ်ဘၣ်. သနာ်က့ဒီး တၢ်လၢယအဲၣ်ဒိးဒုးထံၣ်နၤန့ၣ် ပှၤလၢယွၤထုးထီၣ်ထီၣ်တဂၤန့ၣ် မတၤမးထုးလီၤတန့ၢ်ဘၣ်. အဝဲန့ၣ်မ့ၢ်ဝဲဒၣ်ပမၤထံၣ်န့ၢ်ဝဲဒၣ်တၢ်ခူသူၣ်လၢဝံနၤဃုာ်အပူၤလီၤ. ဒီးပကထံၣ်ဘၣ်လၢအၤၡူၢ်စီၤပၤ ဖဲဝံနၤဃုာ် ပမၤတၢ်သးခုကစီၣ်အဆၢန့ၣ် အဝဲစ့ၢ်ကီးလဲၤခီဖျိဘၣ်ဝဲဒၣ် အၤၡူၢ်အဘီအမုၢ် ဒီးအစီၤပၤသၢစိၤစ့ၢ်ကီး ပှၤတဂၤကနၤ ခီဖျိဘၣ်လၢယူဒၤစီၤပၤသၢစိၤတကးဘၣ် တဘျီဃီန့ၣ်န့ၣ် လဲၤခီဖျိဘၣ်စ့ၢ်ကီးလၢအၤၡူၢ်အစီၤပၤသၢစိၤ တၢတစိၤန့ၣ် ပကိးဝဲဒၣ်လၢစီၤအၤစနၤပၤ စီၤအၤစနၤပၤ နထံၣ်လၢတၢ်ဖီကွၢ်နီၤ မ့မ့ၢ်လၢကိၣ်လီကျိန့ၣ် အၤၡူရၤနံၤပၢၢ် အၤၡူရၤနံၤပၢၢ်နီၤ ယ pronounce ဘၣ်သ့ၣ်သ့ၣ်ကကမၣ် နာ်က့ဒီး almost မ့ၢ်ကဘူၣ်တစဲးဖိနီၤ ထါဘၣ်ဒီးပှၤတဂၤအံၤ, ဖဲစီၤပၤနီၤ, ယပျးဝဲဒၣ်ယ arrow ဖဲမ့ၢ်ကွၢ်ဖျါသ့ၣ်နီၤ, ဖဲအဝဲစီၤပၤတဂၤန့ၣ် ပၢတၢ်န့ၣ် 669 ဒီးတုၤလၢ 631 ဖျးခးနး BC ဝဲန့ၣ်န့ၣ် ဝံနၢ်ဟူချုးန့ၣ် ခံဂၤတဂၤန့ၣ် အမံၤန့ၣ်န့ၣ် အမံၤန့ၣ် ယဃုလၢပှၤကညီကျိာ်တဘၣ်အီၤနၤ, အဃိဒီးပကကွၢ်ဖဲကိၣ်လၤဝါလိၤလိၤန့ၣ် အမံၤလၢ အၡၢၣ်ရ့ထံလံလၤနံၤ, အၡၢၣ်ရ့ထံလံလၤနံၤ, အဝဲခံဂၤတဂၤ, အဝဲန့ၣ်စ့ၢ်ကီးမ့ၢ်ဝဲဒၣ် အၡၢၣ်အစီၤပၤ ခံဂၤတဂၤ, အဝဲအမံၤလၢပှၤကညီကျိာ်ယဃုတဘၣ်ဝဲ, ယဖးလိၤတဘျီဃီလီၤနီၤ, အဝဲန့ၣ်န့ၣ်ပၢတၢ်န့ၣ် 631 တုၤလၢ 627 ဝံၤဒီးစီၤပၤလၢခံတဂၤန့ၣ်န့ၣ် စၤနဃ့ရံး, စၤနဃ့ရံး, မ့မ့ၢ်လၢကိၣ်လၤဝါကျိာ်ကကွဲးလၢ Sinsharishkun, maybe ပှၤတဂၤအံၤ Sinsharishkun, အဝဲန့ၣ်ပၢတၢ်န့ၣ်န့ၣ် 672 တုၤလၢ 612 BC အဆၢကတီၢ်ဝဲန့ၣ်န့ၣ် ဝံနၢ်ဟူန့ၣ်န့ၣ် မ့ၢ်စ့ၢ်ကီးပှၤလၢအကဲဝဲဒၣ်ဝံတဂၤ, ဒီးလဲၤခီဖျိဘၣ်ဝဲဒၣ်အၡၢၣ်အစီၤပၤသၢစိစ့ၢ်ကီးလီၤ. မ့မ့ၢ်အၡၢၣ်အစီၤပၤသၢဂၤလီၤဒီး ပသ့ၣ်ညါသ့လၢမ့ၢ်ဒၣ်ပှၤအၢဖိသ့ၣ်တဖၣ် လၢအဝဲမ့ၢ်သ့ၣ်အဂီၢ်လီၤ. ဒီး ဝံနၢ်ဟူတဂၤအံၤန့ၣ် မ့ၢ်စ့ၢ်ကီးပှၤတဂၤလၢ ချုးဆၢချုးကတီၢ်လၢ နံၤနဝ့အတၢ်လီၤပှီၢ်စ့ၢ်ကီး, ဖဲနံၤနဝ့လီၤပှီၢ်န့ၣ် 612 လီၤဝဲဒၣ်လၢဘၤဘူလိၣ်အစုပူၤန့ၣ်န့ၣ် အဝဲဃုဆၢချုးကတီၢ်စ့ၢ်ကီး, တဘျီဃီန့ၣ်န့ၣ် ဝံနၢ်ဟူတဂၤအံၤန့ၣ် မ့ၢ်စ့ၢ်ကီးပှၤလၢမၤသကိးတၢ်ဒီးဝံ လၢယူဒၤအဝံဒ်မ့ၢ်ဝဲဒၣ် ဝံစဖါနယၤ, ဝံဃပၤကူာ် ဒီးဝံယံးရမံယၤစ့ၢ်ကီးလီၤ. အဝဲမၤသကိးတၢ်လၢ ဝံသ့ၣ်တဖၣ်အဆၢကတီၢ်, ဒီးစီၤပၤသ့ၣ်တဖၣ်အဆၢကတီၢ်, ဒီးလၢအဒုၣ်ဒါအစီၤပၤအဆၢကတီၢ်, ခီပညီလဲၤခီဖျိဒၣ် ဝံသၢစိ, စီၤပၤလၢယူဒၤသၢစိ, ဒီးလၢအၡၢၣ်စီၤပၤသၢစိ, ဒီးမ့ၢ်ဝံတဂၤလၢအချုးဆၢချုးကတီၢ်လၢနီၣ်ဂံၢ်သၢသၢသၢသ့ၣ်တဖၣ်နီၤ, အန့ၣ်ယတထံၣ်နၤဖဲနီၤ ဒီးပလဲၤဆူမဲာ်ညါ, ကဲဝံနၢ်ဟူ အဂ့ၢ်ဆူညါတခါန့ၣ် ပကကွၢ်တၢ်ဂ့ၢ်မိၢ်ပှၢ် တၢ်ဂ့ၢ်ခိၣ်တီလၢမ့ၢ်ဝဲဒၣ်စီၤပၤတဖၣ်ဒီးဝ့ၢ်တဖၣ်အဂ့ၢ်, ဒီးတၢ်လၢပကြၢးသ့ၣ်ညါစီၤပၤသ့ၣ်တဖၣ်န့ၣ် စီၤပၤအၤစနၤပၤ ဖဲမုၢ်ပျးနၤ စီၤပၤအၤစနၤပၤ မ့ၢ်အၡၢၣ်စီၤပၤလၢခံကတၢၢ်, ဒီးသံကွံာ်ဖဲ 633, 633 န့ၣ်မ့ၢ်ဝဲဒၣ် BC နီၤ before Christ ပကိးလၢ class ခါနၤ, ဝံအဘီအမုၢ်န့ၣ် တဂၢၢ်တကျၢၤလၢၤဘၣ်, စီၤပၤအခီၣ်ထံးတဂၤအံၤ, တုၤလၢအဝဲသံဝံၤန့ၣ်န့ၣ်, ခီပညီအဝဲမ့ၢ်သ့ၣ်နမ့ၢ်ဖျါလၢ ယအဲၣ်ဒိးဒုးထံၣ်နၤဖဲယူဒၤအစီၤပၤ သံတဂၤထီၣ်တဂၤ သံတဂၤထီၣ်တဂၤအသိးန့ၣ်န့ၣ်, လၢအၡၢၣ်စ့ၢ်ကီးအစီၤပၤသံတဂၤထီၣ်တဂၤ သံတဂၤထီၣ်တဂၤလီၤ. အဃိဒီး အမ့ၢ်သ့ၣ်န့ၣ်န့ၣ် အတၢ်တီခိၣ်ရိၣ်မဲစ့ၢ်ကီးတဂၢၢ်တကျၢၤဘၣ်. သနာ်က့ဒီးတၢ်လၢအလီၤတံၢ်တမံၤန့ၣ် စီၤပၤဒ်ထီၣ်တဂၤ ဒ်အၢထီၣ်တဂၤ စီၤပၤဒ်ထီၣ်တဂၤ ဒ်အၢ ဒ်နးထီၣ်တဂၤ လၢယူဒၤဖိအဂီၢ်လီၤ. ဒီးဖဲစီၤပၤတဂၤအံၤပၢတၢ်ဆၢန့ၣ် မ့မ့ၢ်လၢယူဒၤန့ၣ် စီၤယိၤၡံယၤပၢတၢ်လၢယူဒၤ, ဒီးမ့ၢ်ပှၤပျံၤယွၤ, ဒီးခံစီၤပၤအဆၢဒိၣ် 22 အဆၢဖိ 1 တုၤလၢ 23, 28 အဆၢကတီၢ်ဖဲန့ၣ်န့ၣ် ဝံနၢ်ဟူကွဲးလံာ်တဘ့ၣ်အံၤလီၤ. အဃိဒီး လၢယူဒၤအံၤန့ၣ် ပှၤလၢပျံၤယွၤအိၣ်တဂၤ, သနာ်က့ဒီးဘီမုၢ်ဖးဒိၣ်လၢမ့ၢ်ဝဲဒၣ်အၡၢၣ်အံၤန့ၣ်န့ၣ် အစီၤပၤဒိၣ်သနာ်က့ဒီးတၢ်ပျံၤယွၤတအိၣ်ဘၣ်. အဃိဒီးနမ့ၢ်ထိၣ်သတြီၤအံၤန့ၣ်န့ၣ် ဘီမုၢ်ခံဘီမုၢ် လၢဝံနၢ်ဟူဘၣ်အိၣ်လၢတၢ်ဘၢၣ်စၢၤ, ဘီမုၢ်အခီၣ်ထံးတဘီမုၢ်န့ၣ် မ့ၢ်ဘီမုၢ်လၢအပျံၤယွၤလၢမ့ၢ်ယူဒၤ, ဒီးဘၣ်တၢ်ပၢလၢယိၤၡံယၤ, မ့မ့ၢ်ဘီမုၢ်ခံဘီမုၢ်တဘီမုၢ်ဘၣ်တၢ်ပၢလၢ အၤစနၤပၤဒီးအဖိလံၤသ့ၣ်တဖၣ်, သနာ်က့ဒီးတသ့ၣ်ညါယွၤဘၣ်. အန့ၣ်တၢ်တၢတမံၤ. ခံခါတခါန့ၣ်န့ၣ် ယူဒၤအဘီမုၢ်န့ၣ် မ့ၢ်ဘီမုၢ်ဆံးဆံးဖိတခါ, သနာ်က့ဒီးမ့မ့ၢ်လၢ အၡၢၣ်ဘီမုၢ်မ့ၢ်ဘီမုၢ်လၢဖးဒိၣ်. သၢခါတခါ, ယူဒၤအဘီမုၢ်န့ၣ်အိၣ်ဒီးယွၤအဝံသ့ၣ်တဖၣ်, သနာ်က့ဒီးလၢအၡၢၣ်ဘီမုၢ်န့ၣ် ယွၤအဝံတအိၣ်ဘၣ် တသ့ၣ်ညါယွၤအဃိသတး, အဃိဒီးတၢ်ဂံၢ်စၢ်ဒီးတၢ်ဂံၢ်ဆူၣ်အိၣ်ဖဲန့ၣ်န့ၣ် တၢ်အါဒီးတၢ်စှၤအိၣ်ဖဲန့ၣ် သနာ်က့ဒီး ပှၤလၢအိၣ်လၢတၢ်အစှၤလၢမ့ၢ်ယူဒၤတကပၤန့ၣ်န့ၣ် အိၣ်ဒီးယွၤအဝံ, ဒီးအိၣ်ဒီးအစီၤပၤလၢပျံၤယွၤဒ်မ့ၢ်စီၤယိၤၡံယၤအဃိသတးန့ၣ်န့ၣ် မ့ၢ်ပှၤလၢအိၣ်ဒီးတၢ်မုၢ်လၢ်လၢတၢ်မၤနၢၤန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးဒၣ်လၢ ဖဲန့ၣ် ယအဲၣ်ဒိးပျးဖဲ the falls of Thebes, Thebes ပှၤကညီကိးဝဲဒၣ်လၢ နိအၤမိၣ်, နိအၤမိၣ်, အန့ၣ်အဲၤကူပတူး, ဖဲအဲၤကူပတူးဘီမုၢ်န့ၣ်န့ၣ် လီၤဝဲဒၣ်အဆၢကတီၢ်န့ၣ်န့ၣ် အၡၢၣ်န့ၣ်န့ၣ် ပၢက့ၤတၢ်, ဒီးလၢခံန့ၣ် အၡၢၣ်လီၤဝံၤအလီၢ်ခံန့ၣ်န့ၣ် အန့ၣ်ဘၤဘူလိၣ်န့ၣ်ပၢက့ၤတၢ်. အဃိဒီးယအဲၣ်ဒိးတဲ ဘီမုၢ်လၢ ပှၤယူဒၤဖိသ့ၣ်တဖၣ် အဒုၣ်အဒါသ့ၣ်တဖၣ်န့ၣ် အဘီမုၢ်လၢန့ၣ် တဘီမုၢ်ဝံၤတဘီမုၢ် တဂၢၢ်တကျၢၤဘၣ်. နာ်က့ဒီးကစၢ်ယွၤဘီမုၢ်ဒ်န့ၣ် အိၣ်ဒံးတၢ်အတၢ်န့ၣ်လီၤ. ယဒုးထံၣ်ဖဲန့ၣ် အဃိဒီးအဲၤကူပတူးလၢစီၤမိၤၡ့ဒီးဘၣ်လဲၤကဲကုၢ်, အဲၤကူပတူးန့ၣ်အဂံၢ်ဆူၣ်ဒိၣ်မး, နာ်က့ဒီးလၢခံအဲၤကူပတူးန့ၣ် လီၤဝဲဒၣ်လၢအၤၡူၢ်လၢအၤၡူၢ်အစုပူၤ, ဒီးအၤၡူၢ်န့ၣ် အပၢတၢ်န့ၣ်ဆူၣ်ဒိၣ်မး, မၤလီၤကလဲကွံာ်ဒၣ်အံၣ်စရ့လးဖိခံဒူၣ်, နာ်က့ဒီးအဝဲမ့ၢ်သ့စ့ၢ်ကီး နကထံၣ်ဘၣ်လၢခံကတၢၢ်န့ၣ်န့ၣ် လီၤဘၣ်ကဒါက့ၤလၢဘၤဘူလိၣ်အစုပူၤလီၤ. အဃိဒီး ဘီမုၢ်သ့ၣ်တဖၣ်တဂၢၢ်တကျၢၤဒီး ဘီမုၢ်လၢအဒိၣ်န့ၣ် မၤနၢၤဘီမုၢ်လၢအဆံး, ဒီးဘီမုၢ်လၢအဆူၣ်န့ၣ် မၤနၢၤဘီမုၢ်လၢအစၢ်, တၢ်အိၣ်သးဒ်န့ၣ် အဃိဒီး ဖဲအဲၤကူပတူးအဘီမုၢ်လီၤဝံၤလီၢ်ခံန့ၣ်န့ၣ် အၤၡူၢ်န့ၣ် က့ၤထီၣ်ပၢက့ၤ ဒီးမၤန့ၢ်က့ၤ အဲၤကူပတူးအဘီမုၢ် အဆၢကတီၢ်န့ၣ်မ့ၢ်ဝဲဒၣ်ဖဲ 633, ဒီးပကထံၣ်ဘၣ်လၢလံာ်စီဆှံပာ်ဖျါစ့ၢ်ကီး ဖဲနၢ်ဃုာ် 3:8 တုၤလၢ 10 န့ၣ် ပာ်ဖျါစ့ၢ်ကီးဝဲဒၣ်ဖဲန့ၣ်စ့ၢ်ကီး, ဘၣ်သ့ၣ်သ့ၣ်ဖဲန့ၣ်န့ၣ် ဝံန့ၣ်ကကွဲးလံာ်စ့ၢ်ကီးလီၤ. ခဲခါတမံၤန့ၣ်န့ၣ် တုၤလၢနံၤနဝ့, နံၤနဝ့န့ၣ်အိၣ်သူၣ်လီၤအသးနီၤ, အနံၣ် 2000 BC လံ, လၢနံၣ် 2000 BC အဆၢကတီၢ်လံ. ဒီးဖဲန့ၣ်န့ၣ် ဖဲဝ့ၢ်နၢ်ဃုာ်အဆၢကတီၢ်န့ၣ်န့ၣ် မ့ၢ်ဝ့ၢ်လၢလဲၤထီၣ်လဲၤထီ ဒိၣ်စိဒိၣ်ကမီၤ မ့ၢ်ဟူသၣ်ဖျါ, လံာ်စီဆှံဒၣ်က့ၤအုၣ်သးဖဲ နၢ်ဃုာ် 3:16-17, ဒီးဝ့ၢ်ခိၣ်ဒူန့ၣ်ကျၢၤဝဲဒၣ်ဒိၣ်မးလီၤနီၤ. ဘၣ်ဆၣ် ဝံတဲစိပာ်စၢၤလၢကဟးဂီၤ, ဝံတဲဝဲဒၣ်ဖဲ နၢ်ဃုာ် 2 အဆၢဖိ 5 တုၤလၢ 6 န့ၣ်န့ၣ်, ဒီးပကထံၣ်ဘၣ်လၢဝံတဲတၢ်န့ၣ် လၢထီၣ်ပှဲၤထီၣ်ဝဲဒၣ်ဖဲ 612 BC, ဒီးဝ့ၢ်ဖးဒိၣ်ဝဲန့ၣ်န့ၣ် လီၤဝဲဒၣ်ဆူဘၤဘူလိၣ်အစုပူၤလီၤ. ယအဲၣ်ဒိးဟဲစိာ် ယအဲၣ်ဒိးတဲတၢ်မနုၤလဲၣ်န့ၣ်န့ၣ် ဖုၣ်ကွၢ်ယတဲတ့ၢ်လံ, အဲၤကူပတူးအဘီမုၢ်န့ၣ် ဂ့ၤဒိၣ်မး ဆူၣ်ဒိၣ်မး, နာ်က့ဒီးလီၤဝဲဒၣ်ဆူအၤၡူၢ်အစုပူၤ ဖဲ 663 BC န့ၣ်, ဒီးအၤၡူၢ်န့ၣ် ပၢတၢ်ဆူၣ်ဒိၣ်မးလီၤ, လီၤပျံၤဒိၣ်မးလီၤ, မၤနၢၤဝဲဒၣ်အံၣ်စရ့လး, ကဟဲမၤနၢၤစ့ၢ်ကီးယူဒၤလီၤ. သနာ်က့ဒီး ဝံတဲစိပာ်စၢၤလၢ အၤၡူၢ်အဘီမုၢ်ကဒိၣ်ဒၣ်ဝဲထဲလဲၣ်န့ၣ် ကဘၣ်ဟးဂီၤလီၤ. ဒီးလၢထီၣ်ပှဲၤထီၣ်ဖဲ 612 န့ၣ်န့ၣ် အၤၡူၢ်အဘီမုၢ်လၢမ့ၢ်ဝဲဒၣ်အဝ့ၢ်ခိၣ်နံၤနဝ့န့ၣ် လီၤဝဲဒၣ်ဆူဘၤဘူလိၣ်အစုပူၤလီၤ. အဃိဒီးဖဲအံၤန့ၣ် ယအဲၣ်ဒိးတဲဝဲဒၣ်လၢ ဝံတဂၤအံၤန့ၣ်န့ၣ် တဲတၢ်, ဒီးတဲဆိတၢ်, ဒီးလၢထီၣ်ပှဲၤထီၣ်စ့ၢ်ကီးဝဲဒၣ် သပှၢ်ကတၢၢ်စ့ၢ်ကီးန့ၣ်လီၤ. အဃိဒီးဖဲန့ၣ် ယအဲၣ်ဒိးဒုးထံၣ်နၤလၢ အၤၡူၢ်အဘီမုၢ်န့ၣ် အၤၡူၢ်အဘီမုၢ်န့ၣ်ဒိၣ်ထီၣ် လဲၤမၤနၢၤ, လဲၤမၤန့ၢ်ဖဲလဲၣ်, လဲၤမၤန့ၢ်လၢအဲၤကူပတူး, အဲၤကူပတူး အၤၡူၢ်, အၤၡူၢ်ဝဲဒၣ်ဘၤဘူလိၣ်, ဒီးဘၤဘူလိၣ်ဝံၤအလီၢ်ခံန့ၣ်န့ၣ် sorry, ဘၤဘူလိၣ်ဝံၤအလီၢ်ခံန့ၣ်န့ၣ် ယကဖျးတဲနၤ general knowledge ဖိတစဲးဖိန့ၣ်န့ၣ် ဘၤဘူလိၣ်လီၤပှီၢ်ဝံၤအလီၢ်ခံန့ၣ် ပကထံၣ်ဘၣ်လၢ Alexander the Great အိၣ်ထီၣ်, Alexander the Great အိၣ်ထီၣ်ဝံၤန့ၣ်န့ၣ် ဒီးလၢခံန့ၣ်န့ၣ် အနံၣ် 40 ဘီမုၢ်န့ၣ်အိၣ်ဘှံးကလး ဝံၤဒီးကစၢ်ယ့ၣ်ၡူးခရံာ်ဟဲ. အဃိဒီးပကထံၣ်ဘၣ်လၢဘီမုၢ်သ့ၣ်တဖၣ်ဒိၣ်ထီၣ်ဒိၣ်ထီၣ်တဆီဆီတုၤလၢကစၢ်ယ့ၣ်ၡူးခရံာ်အစိၤနီၤ. ဖဲကစၢ်ယ့ၣ်ၡူးခရံာ်အစိၤန့ၣ် ရိမ့ၤဒိၣ်ထီၣ်, Alexander the Great အဘီမုၢ်ရိမ့ၤဖဲန့ၣ်နီၤ. ဒိၣ်ထီၣ်ဖဲ, အန့ၣ်မ့ၢ်ဝဲဒၣ်ပတဲစိပာ်စၢၤတစဲးဖိ, ကဲပကလဲၤဆူမဲာ်ညါ. ကဲဝံနၢ်ဃုာ်အံၤန့ၣ်န့ၣ် အနံၣ် အဃိဒီးဖဲယပျးနၤတၢ်ဂီၤတခါန့ၣ်န့ၣ် ဖဲ 663 BC န့ၣ်န့ၣ် ပကတဲလၢအၤၡူၢ်အံၤန့ၣ်န့ၣ် အဘီမုၢ်စးထီၣ်ဆူၣ်ထီၣ်ဖဲန့ၣ်, ဒီး 612 န့ၣ် အၤၡူၢ်န့ၣ် အဘီမုၢ်လီၤပှီၢ်ဝံၤဒီး က့ၤအိၣ်ကဒါက့ၤလၢဘၤဘူလိၣ်လီၤ. အခီပညီတဂၢၢ်တကျၢၤနီၤ, တသ့ယုၢ်ကဲဆိဘၣ်, တသ့ယုၢ်ကဲဆိဘၣ် အဘီမုၢ်န့ၣ်. ဒီးဖဲန့ၣ်န့ၣ် ဖဲနံၤနဝ့ sorry, ဝံနၢ်ဃုာ်ကွဲးလံာ်တဘ့ၣ်အံၤ ပူၤကွံာ် 663 ဒီးတချုးဖဲ 612 အဘၢၣ်စၢၤဖဲန့ၣ်လီၤ. 663 စ့ၢ်န့ၣ် ဘီမုၢ်ဂံၢ်ဆူၣ်ထီၣ်, ဒီး 612 အဘီမုၢ်လီၤပှီၢ်, အၤၡူၢ်အဘီမုၢ်လီၤပှီၢ်. ဒီးနံၣ်အံၤန့ၣ် ဒိးသန့ၤအသးဖဲ Thebes လီၤကွံာ်အလီၢ်ခံ 663 ဒီးအဆၢဖိ 3 အဆၢဖိ 10 နီၤ, ဝံနၢ်ဃုာ်အဆၢဒိၣ် 3 အဆၢဖိ 10 န့ၣ် တဲဘၣ်ဃးလၢ Thebes အတၢ်လီၤပှီၢ်အဂ့ၢ်, ဒီးဝံတဲစိပာ်စၢၤဝဲဒၣ်လၢနံၤနဝ့အတၢ်လီၤပှီၢ်အဂ့ၢ်, ဖဲနၢ်ဃုာ်အဆၢဒိၣ် 2 အဆၢဖိ 8 တုၤလၢ 10 န့ၣ်လီၤ. အဃိဒီး ဝံတဂၤအံၤအတၢ်အိၣ်မူတၢ်ဖံးတၢ်မၤန့ၣ် ကအိၣ်ဝဲဒၣ်ဖဲ 650 ဒီး 620 အဘၢၣ်စၢၤန့ၣ်န့ၣ် ဘၣ်သ့ၣ်သ့ၣ်လံာ်တဘ့ၣ်န့ၣ် ကကွဲးဝဲဒၣ်ဖဲန့ၣ်လီၤ. ကဲ, ဆူမဲာ်ညါတခါ တၢ်ဂ့ၢ်မိၢ်ပှၢ်ဒီးတၢ်တိာ်, တၢ်ဂ့ၢ်မိၢ်ပှၢ်ဒီးတၢ်တိာ်, ကစၢ်ယွၤမ့ၢ်ကစၢ်လၢစီဆှံလီၤ. ဒီးကစၢ်ယွၤမ့ၢ်ပှၤလၢပၢတၢ်ဒီးကစၢ်ယွၤမ့ၢ်ပှၤလၢအဂ့ၤဝါလီၤ. အဃိဒီးကစၢ်ယွၤကဟဲစိာ်ဒီးတၢ်စံၣ်ညီၣ်ဆူပှၤတၢ်ဒဲးဘးဖိနံၤနဝ့အိၣ်လိၤလိၤ, ဒီးမၤထူၣ်ဖျဲးထီၣ်က့ၤယွၤအပှၤတီပှၤလိၤယူဒၤလီၤ. အဝဲန့ၣ်မ့ၢ်ဝဲဒၣ်လံာ်တဘ့ၣ်အတၢ်ဂ့ၢ်မိၢ်ပှၢ်လီၤ. ခီပညီယွၤအတၢ်တီတၢ်လိၤ ကဟဲစံၣ်ညီၣ်ဝဲဒၣ်တၢ်ဒဲးဘး, ဒီးကမၤထူၣ်ဖျဲးထီၣ်ကွံာ်ဝဲဒၣ် ယွၤအပှၤဃုထၢလၢအမ့ၢ်ဝဲဒၣ်ယူဒၤသ့ၣ်တဖၣ်လီၤ. အဃိဒီးလံာ်ဒီတဘ့ၣ်အံၤန့ၣ် ဘၣ်ဃးဒီးနံၤနဝ့လီၤ. ပကထံၣ်ဘၣ်အိၣ်ဖျါဖဲအဆၢဒိၣ် 1 အဆၢဖိ 1 န့ၣ်န့ၣ် တၢ်ကလုၢ်လီၤလၢနံၤနဝ့အဂ့ၢ်, ခီပညီလံာ်နၤဃုာ်ဝဲန့ၣ်န့ၣ် အတဲဒၣ်တၢ်အါကတၢၢ်ဒီးလိၤလိၤဒၣ်ဆူနံၤနဝ့အဂီၢ်လီၤ. ဒီးဆူနံၤနဝ့အအိၣ်လီၤ. ဝဲဒၣ်ယွၤကစံၣ်ညီၣ်အီၤ, ယွၤကစံၣ်ညီၣ်အီၤ. နာ်က့ဒီးယကစၢ်လၢပကစၢ်ယွၤတဂၤ တချုးစံၣ်ညီၣ်တၢ်န့ၣ် ဒုးထံၣ်ဝဲဒၣ်နံၤနဝ့အတၢ်ဂံၢ်စၢ်ဘါစၢ်, ဒုးထံၣ်ဝဲဒၣ်နံၤနဝ့အတၢ်ဒဲးဘး, ဒီးတဲဆိပာ်စၢၤနံၤနဝ့အတၢ်လီၤပှီၢ်. အန့ၣ်မ့ၢ်ပကစၢ်ယွၤဆှၢလီၤဝဲဒၣ်ဝံဒီးလဲၤတဲဆိပာ်စၢၤတၢ်ဖဲန့ၣ်လီၤ. ဒီးတၢ်တိာ်မ့ၢ်ဒၣ်လၢနံၤနဝ့အဂီၢ်, နံၤနဝ့အဂ့ၢ်, ဒီးလံာ်ဒီတဘ့ၣ်မ့ၢ်ထဲနံၤနဝ့ကဘၣ်နၢ်ဟူဝဲလီၤ. မ့ၢ်ဒၣ်နံၤနဝ့အဂီၢ်လိၤလိၤလီၤ. ဒီးဝံနၤဃုာ် ကွဲးစ့ၢ်ကီးပှၤယူဒၤဖိအတၢ်ဘၣ်ဘျုးအဂ့ၢ် တဆံးတက့ၢ်စ့ၢ်ကီး, ဒီးအတၢ်ကွဲးအပူၤန့ၣ်န့ၣ် ဝံစံးဆၢက့ၤတၢ်သံကွၢ်တဖၣ်ဒ်အံၤလီၤ. ဘၣ်မနုၤယွၤပျဲနံၤနဝ့အီၣ်ကုၢ်အီပှဲၤလဲၣ်. အါတက့ၢ်ပကထံၣ်ဝဲဒၣ်လၢပှၤအၢပှၤသီန့ၣ်န့ၣ် ဒိၣ်ထူၣ်ခိၣ်ပှဲၤ, ပှၤအၢပှၤသီန့ၣ် ဒိၣ်ထီၣ်ထီထီၣ်, ပှၤအၢပှၤသီန့ၣ် အီၣ်ဘၣ်မုာ်အီၣ်ဘၣ်ခုၣ်လီၤ. သနာ်က့ဒီး ပှၤအၢပှၤသီအကျဲကတၢၢ်န့ၣ် မၤသးဒ်လဲၣ်န့ၣ်န့ၣ် ဝံနၤဃုာ်ပာ်ဖျါထီၣ်ဝဲဒၣ်ဖဲအံၤန့ၣ်လီၤ. ဒီးညီနုၢ်တၢ်သံကွၢ်ဝဲဒၣ်ခံဖျၢၣ်ဖျၢၣ်လၢ မ့ၢ်ယွၤန့ၣ် လဲၤသဒၣ်ကွံာ်ယူဒၤလံဧါ. ခီမ့ၢ်လၢဖဲပကထံၣ်ဘၣ်လၢဘီမုၢ်သ့ၣ်တဖၣ်ဒိၣ်ထီၣ်, အဲၤကူပတူးဒိၣ်ထီၣ်, အဲၤကူပတူးလီၤဝံၤဒီးန့ၣ် အၤၡူၢ်ဒိၣ်ထီၣ်, အၤၡူၢ်ဒိၣ်ထီၣ်ဝံၤ အၤၡူၢ်လီၤဝံၤန့ၣ် ဘၤဘူၤလိၣ်ဒိၣ်ထီၣ်လီၤ. ဒီးဖဲန့ၣ်အဆၢကတီၢ်န့ၣ်န့ၣ် ကစၢ်ယွၤန့ၣ်မ့ၢ်လဲၤသဒၣ် ယူဒၤလံဧါ. နာ်က့တၢ်စံးဆၢန့ၣ် ကစၢ်ယွၤတလဲၤသဒၣ်ယူဒၤဘၣ်. ကစၢ်ယွၤမၤတၢ်လၢယူဒၤအဂီၢ်, ကစၢ်ယွၤဒုးတၢ်လၢယူဒၤအဂီၢ် ခီဖျိယွၤဆှၢလီၤဝဲဒၣ်ယွၤအဝံနၤဃုာ်လၢကဘၣ်လဲၤထီဒါနံၤနဝ့န့ၣ်လီၤ. အဃိဒီးတဖျါလၢကစၢ်ယွၤဆၢထၢၣ်ဒုးတၢ်ဖီၣ်လီၤကျိဖီၣ်လီၤဃဲၤဖီၣ်လီၤဝးလၢယူဒၤအဂီၢ်ဘၣ်. နာ်က့ဒီးကစၢ်ယွၤကျဲးဆိပာ်စၢၤမီၢ်သီလၢယူဒၤအဂီၢ်လီၤ. အဃိဒီးကစၢ်ယွၤမၤတၢ်န့ၣ် ဘၣ်သ့ၣ်သ့ၣ်ပှၤယူဒၤဖိတသ့ၣ်ညါဘၣ်, နၤလၢယၤပဖးလံာ်စီဆှံပသ့ၣ်ညါလီၤ. ပှၤယူဒၤဖိတထံၣ်ဘၣ်, နာ်က့ပထံၣ်လံခီဖျိလၢဝံနၤဃုာ်. အဃိဒီးကစၢ်ယွၤမၤတၢ်န့ၣ်ပတထံၣ်ဘၣ်, နာ်က့ဒီး မၤတၢ်လၢပဂီၢ်သပှၢ်တၢၢ်, ပှၤလၢအပျံၤအီၤန့ၣ် ယွၤမၤတၢ်လၢအဂီၢ်လီၤ. ကဲ တၢ်သံကွၢ်သၢမံၤတမံၤ, တၢ်တီတၢ်လိၤန့ၣ်အိၣ်ဖဲလဲၣ်. တၢ်တီတၢ်လိၤန့ၣ်အိၣ်ဖဲလဲၣ်. ဘၣ်မနုၤလဲၣ်န့ၣ်န့ၣ် ဖျါလၢ ပှၤယူဒၤဖိသ့ၣ်တဖၣ်န့ၣ်န့ၣ် တၢ်မၤတတီတလိၤလီၤ. အဃိဒီးကစၢ်ယွၤမ့ၢ်တီမ့ၢ်လိၤန့ၣ် ကြၢးဆၢထၢၣ်လၢပှၤတီပှၤလိၤယူဒၤအဂီၢ်လီၤ. နာ်က့ဒီးအခဲအံၤန့ၣ် ကစၢ်ယွၤန့ၣ်န့ၣ် အတၢ်တီတၢ်လိၤန့ၣ် ပာ်ဖျါဝဲဒၣ်တမ့ၢ်ဒ်သိးဒီးပှၤကညီအတၢ်ထံၣ်ဘၣ်. မ့မ့ၢ်တခီ မၤဝဲလၢအတၢ်ထံၣ်ဒၣ်ဝဲ, ဒီးဆၢထၢၣ်ထီဒါဝဲဒၣ်တၢ်ဒဲးဘးန့ၣ်လီၤ. ဒီးညီနုၢ်တၢ်သံကွၢ်အကတၢၢ်တဖျၢၣ်န့ၣ်န့ၣ်, တၢ်သံကွၢ်တဖၣ်ဘၣ်ထွဲလိာ်သးဒီးမုၢ်မဆါတနံၤစ့ၢ်ကီးဧါ. တၢ်စံးဆၢဒ်မ့ၢ်လီၤ. ဒ်ဝံနၤဃုာ်ဘၣ်ဆၢထၢၣ် ဒီးလဲၤတၢ်ကစုဒုဖိလၢအပှၤလၢအအိၣ်လၢလီၢ်ခံအသိးန့ၣ်န့ၣ်, ကစၢ်ယွၤစ့ၢ်ကီးမၤတၢ် ဒီးပျၢ်လီၤကစၢ်ယ့ၣ်ၡူးခရံာ်, ဒီးအဝဲပအိၣ်လၢကစၢ်ယ့ၣ်ၡူးခရံာ်လီၢ်ခံ, ကစၢ်ယ့ၣ်ၡူးခရံာ်လဲၤလၢပမဲာ်ညါ, ဒီးလဲၤထီဒါန့ၢ်ပှၤပဒုၣ်ပဒါလံ. အဃိဒီး လံာ်အံၤစ့ၢ်ကီးဘၣ်ထွဲတုၤလၢမုၢ်မဆါတနံၤန့ၣ်လီၤ. ကဲ ခဲနံၣ်ကဲဒီးပျးနၤလၢ church ဖိတဘ့ၣ်, တၢ်လၢဝံနၤဃုာ်ဒီးပသ့ၣ်ညါအိၣ်ဒၣ်သၢဆၢဒိၣ်လီၤ. ဝံနၤဃုာ်ဆၢဒိၣ် 1 ဆၢဖိ 1 န့ၣ် ဘၣ်ဃးလၢတၢ်ဂ့ၢ်မိၢ်ပှၢ် လၢအဲၣ်ဒိးတဲဝဲဒၣ်လၢ ယွၤအကလုၢ်ဟဲဝဲဒၣ်လၢဝံနၤဃုာ်လၢနံၤနဝ့အဂီၢ်လီၤ. ဒီးနမ့ၢ်ဖးဖဲန့ၣ်န့ၣ် နကထံၣ်ဘၣ်ဝဲဒၣ်လၢ စးလၢအဆၢဒိၣ် 1 အဆၢဖိ 2 တုၤလၢအဆၢဖိ 8 န့ၣ်န့ၣ် နကထံၣ်ဘၣ်လၢ ကစၢ်ယွၤကစံၣ်ညီၣ်တၢ်အဂ့ၢ်, ကစၢ်ယွၤကမၤတၢ်, sovereign judge, ကစၢ်ယွၤန့ၣ်မ့ၢ်ပှၤလၢအိၣ်ဒီးစိဒီးကမီၤ, ဒီးကစၢ်ယွၤအတၢ်မ့ၢ်တၢ်န့ၣ် အိၣ်ဖျါဝဲဒၣ်ဖဲန့ၣ်လီၤ. ဒီးကစၢ်ယွၤမ့ၢ်ပှၤဒ်လဲၣ်န့ၣ်န့ၣ် အိၣ်ဖျါဖဲန့ၣ်လီၤ. ဒီးနမ့ၢ်ဖးဝဲဒၣ်လၢအဆၢဒိၣ် 1 အဆၢဖိ 9 တုၤလၢအကတၢၢ်န့ၣ်န့ၣ် နကထံၣ်ဘၣ်ဝဲဒၣ်လၢ ကစၢ်ယွၤတဲတၢ်ခံမံၤ, တၢတမံၤန့ၣ် ယွၤကဒီသဒၢဝဲဒၣ်ယူဒၤ, ခံမံၤတမံၤန့ၣ် ယွၤတဲဆိပာ်စၢၤ နံၤနဝ့အတၢ်လီၤပှီၢ်အဂ့ၢ်န့ၣ်လီၤ. ဒီးနမ့ၢ် follow ဝဲဒၣ် chart ဖိတဘ့ၣ် နဖးလံာ်စီဆှံညီလီၤ. နမ့ၢ်ဖးဝဲဒၣ် ယကက့ၤတဲတဂီၢ်ဒီး အဆၢဒိၣ် 1 အဆၢဖိ 9 တုၤလၢကတၢၢ်န့ၣ် နကထံၣ်ဘၣ် ယွၤတဲတၢ်ခံမံၤ, တၢတမံၤန့ၣ်န့ၣ် ယူဒၤကဘၣ်တၢ်ဒီသဒၢအီၤ, ခံမံၤတမံၤန့ၣ် နံၤနဝ့ကလီၤပှီၢ်အဂ့ၢ် ယွၤတဲဆိလီၤ. ဒီးနမ့ၢ်ဖးဝဲဒၣ်လၢ အဆၢဒိၣ် 2 အဆၢဖိ 3 ဒီးတုၤလၢကတၢၢ်န့ၣ်န့ၣ် နကထံၣ်ဘၣ်ဝဲဒၣ်လၢ ထဲယွၤတဲဘၣ်ဃးလၢနံၤနဝ့အတၢ်လီၤပှီၢ်, ဒီးကလီၤပှီၢ်ဒ်လဲၣ်, ဒီးကဘၣ်ကွၢ်တၢ်ဒ်လဲၣ်, ကဘၣ်လဲၤခီဖျိတၢ်ဒ်လဲၣ်န့ၣ် ယွၤတဲဆိပာ်စၢၤလီၤတံၢ်လီၤဆဲးလီၤ. တၢ်လၢအဂုာ်န့ၢ်ဝဲသ့ၣ်တဖၣ်န့ၣ် တၢ်ကက့ၤဂုာ်န့ၢ်အီၤ, တၢ်လၢအသူၣ်ထီၣ်အဝ့ၢ်ခိၣ်ဒိလၢအကြၢးသ့ၣ်တဖၣ်န့ၣ် တၢ်ကမၤလီၤပှီၢ်ကွံာ်အီၤ, ကအိၣ်က့ၤသယုၢ်သညိ, ကအိၣ်က့ၤလၢတၢ်ဃ့ၢ်မှံဟးဖျိး. နမ့ၢ်ဖးအဆၢဒိၣ် 2 အဆၢဖိ 3 တုၤလၢကတၢၢ်န့ၣ် ယွၤတဲတၢ်ဘၣ်ဃးလၢနံၤနဝ့တၢ်လီၤပှီၢ်အဂ့ၢ်လီၤ. ဒီးနမ့ၢ်ဖးက့ၤလၢအကတၢၢ် လၢအဆၢဒိၣ် 3 ဒီတဆၢဒိၣ်န့ၣ်ကထံၣ်ဘၣ်လၢ တၢ်လၢကမၤသးသ့ၣ်တဖၣ်, တၢ်လၢကမၤသ့ၣ်တဖၣ် ယွၤကထီဒါ, ယွၤကမၤဟးဂီၤ, ယွၤကမၤလီၤကလဲ, ယွၤကမၤတၢ်, ယွၤကမၤတၢ်အဂ့ၢ်န့ၣ်လီၤ. အဃိဒီးပကထံၣ်ဘၣ်လၢဖဲန့ၣ်န့ၣ် အဆၢဒိၣ်ဖိန့ၣ် ကၢ်ကၢ်ပူၤလီၤ. နာ်က့အဆၢဒိၣ် 1 န့ၣ် တဲဘၣ်ဃးလၢ justice တၢ်တီတၢ်လိၤ, ဒီးအဆၢဒိၣ် 2 ဒီး 3 န့ၣ် ဘၣ်ဃးလၢယွၤအတၢ်စံၣ်ညီၣ်အဂ့ၢ်န့ၣ်လီၤ. အဃိဒီးဖဲန့ၣ် ကစၢ်ယွၤကစံၣ်ညီၣ်တၢ်, ဒီးပှၤလၢအိၣ်မူလၢတၢ်ဘၣ်ယွၤအသးန့ၣ် ယွၤကမၤထူၣ်ဖျဲးအီၤလီၤ. ဒီးလံာ်စီဆှံလၢမ့ၢ်အဝံနၢ်ဟူဒီတဘ့ၣ်ညါအံၤန့ၣ်န့ၣ် အတၢ်အနီၣ်ဝံာ်ခံနီၤ key verse န့ၣ် အိၣ်ဝဲဒၣ်ဖဲအဆၢဒိၣ် 1 အဆၢဖိ 3 အဆၢဖိ 7, 8 ဖဲန့ၣ် ယကဖးလီၤနၤဖဲနီၤ. ဒီးဝံနၢ်ဟူအတၢ်အ key verse အနီၣ်ဝံာ်ခံ ဝံနၢ်ဟူ 1 အဆၢဖိ 3, ယွၤသးထီၣ်ကီ, ဒီးအစိကမီၤဒိၣ်, ဒီးတပာ်အီၤလၢတၢ်ဒဲးဘးတအိၣ်ဘၣ်န့ၣ်ဘၣ်. ယွၤအကျဲအိၣ်ဝဲလၢကလံၤသဝံအပူၤ, ဒီးလၢကလံၤမုၢ်တွၤအပူၤ, ဒီးတၢ်အၢၣ်တဖၣ်န့ၣ် မ့ၢ်တၢ်အကမူၣ်လၢအခီၣ်ထံးလီၤ. အန့ၣ်ကစၢ်ယွၤမၤတၢ် ယအဲၣ်ဒိးဖးလၢပယီၤကျိာ်တစဲးဖိ ဘၣ်ဆၣ်ဖဲန့ၣ်န့ၣ် ယထံၣ်ဝဲဒၣ်လၢမ့မ့ၢ်လၢပယီၤကျိာ်န့ၣ် တဲဝဲရှဲတခါဖိနီၤ နၤဟုံ အခန်းကြီး 1 အခန်းငယ် 3, ထာဝရဘုရားသည် စိတ်ရှည်တော်မူ၏။ တန်ခိုးလည်း ကြီးတော်မူ၏။ သို့ရာတွင် အပြစ်တင်သောသူတို့ကို အပြစ်မှ လွတ်တော်မမူ။ ထာဝရဘုရားသည် လေဘွေ၌၎င်း၊ မိုဃ်းသက်မုန်တိုင်း၌၎င်း ကြွတော်မူ၍၊ မိုဃ်းတိမ်တို့သည် စက်တော်အောက်၌ မြေမှုန့်ကဲ့သို့ ဖြစ်ကြ၏။ ခီပညီန့ၣ်န့ၣ် ဖဲန့ၣ် ပှၤကညီကျိာ်န့ၣ် တဲဝဲဒၣ်လၢ တပာ်အီၤလၢတၢ်ဒဲးဘးတအိၣ်ဘၣ်န့ၣ်ဘၣ်. အခီပညီန့ၣ် နၢ်တပၢၢ် ယက့ၤဖးလၢပယီၤကျိာ်န့ၣ် အဲၣ်ဒိးတဲဝဲဒ်လဲၣ်န့ၣ်န့ၣ် သို့ရာတွင် အပြစ်တင်သောသူတို့ကို အပြစ်မှ လွတ်တော်မူ။ ခီပညီပှၤလၢကစၢ်ယွၤန့ၣ်မ့ၢ်ကစၢ်လၢအသးထီၣ်ကီ, မ့ၢ်ပှၤလၢအအိၣ်ဒီးအစိဒိၣ်ကမီၤထီ, သနာ်က့ဒီးပှၤလၢအမၤတၢ်ဒဲးဘးန့ၣ် အတပျၢ်ပူၤဖျဲးကွံာ်အနီတဂၤဘၣ်. ပှၤလၢမၤတၢ်ဒဲးဘးန့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်စံၣ်ညီၣ်လီၤ. တဲဝဲအဂ့ၢ်ဒ်န့ၣ်နီၤ. ဒီးအဆၢဖိ 7, ယွၤန့ၣ်ဂ့ၤဝဲလီၤ. မ့ၢ်တအိၣ်တၢ်အိၣ်လၢတၢ်ကိၢ်တၢ်ဂီၤအမုၢ်တနံၤလီၤ. ဒီးသ့ၣ်ညါပှၤလၢအသန့ၤအသးလၢအီၤလီၤ. အန့ၣ်မ့ၢ်ဝဲဒၣ်ဝံနၢ်ဟူအတၢ်ဂ့ၢ်မိၢ်ပှၢ် နီၣ်ဝံာ်ခံနီၤ, ယွၤန့ၣ်ဂ့ၤဝဲ. တၢတတီၢ်န့ၣ် ယွၤအသးထီၣ်ကီ, ယွၤအိၣ်ဒီးအစိကမီၤ, ဒီးပိာ်ထွဲအခံလၢကစၢ်ယွၤန့ၣ်ဂ့ၤ, မ့ၢ်တအိၣ်တၢ်အိၣ်လီၤ. သနာ်က့ဒီးယွၤအတၢ်ဂ့ၤဒီးယွၤအတအိၣ်တၢ်အိၣ်အံၤန့ၣ်န့ၣ် မ့ၢ်ဒၣ်ထဲလၢပှၤလၢအသန့ၤအသးလၢအီၤလီၤ. အဃိဒီး ယူဒၤမ့ၢ်သန့ၤအသးလၢကစၢ်ယွၤ ကထူၣ်ဖျဲးလၢယွၤအတၢ်သးထီၣ် နံၤနဝ့ ဒ်သိးဒီးစီၤယိၤနါအဆၢကတီၢ်အသိး အခဲအံၤဝံနၢ်ဟူအဆၢကတီၢ်စ့ၢ်ကီး မ့ၢ်ပီၢ်ယၢ်လီၤက့ၤအသးန့ၣ်န့ၣ် ယွၤအတၢ်သးထီၣ်အံၤန့ၣ် ကလီၤကလဲကွံာ်ဒီးကကဲထီၣ်က့ၤတၢ်ပျၢ်တၢ်သးကညီၤလၢအဂီၢ်စ့ၢ်ကီးလီၤ. အဃိဒီး ဖဲအံၤန့ၣ် ပမၤလိန့ၢ်ဝဲဒၣ်လၢ ဝံနၢ်ဟူဒုးထံၣ်ပှၤဒၣ်လၢ okay ယွၤန့ၣ်ဂ့ၤဝဲဒီးမ့ၢ်တအိၣ်တၢ်အိၣ်လၢပှၤလၢအသန့ၤအသးလၢအီၤအဂီၢ်လီၤ. အဃိဒီးပမ့ၢ်ကွၢ်လံာ်စီဆှံဒီတဘ့ၣ်ညါအ key word န့ၣ်မ့ၢ်ဝဲဒၣ်လၢ ယကထီဒါဝဲဒၣ်နံၤနဝ့လီၤ. ယကထီဒါနံၤနဝ့. အဃိဒီး က့ၤပာ်ဖှိၣ်ဖဲန့ၣ် ဝံနၢ်ဟူဟဲစိာ်ယွၤအတၢ်ကစီၣ်န့ၣ်န့ၣ် အိၣ်ဒၣ်ပာ်ဖျါလၢ ယွၤအတၢ်မ့ၢ်တၢ် ကစၢ်ယွၤန့ၣ်မ့ၢ်ပှၤလၢအသးထီၣ်ကီအိၣ်ဒီးအစိကမီၤ, ဒီးကစၢ်ယွၤန့ၣ်ဂ့ၤဝဲဒီးမ့ၢ်တအိၣ်တၢ်အိၣ်လီၤ. အန့ၣ်မ့ၢ်တၢ်လၢအပာ်ဖျါဝဲဒၣ်န့ၣ်လီၤ. ဒီးယဒုးထံၣ်နၤ charge ဖိတခါဒ်န့ၣ် ဝဲဒၣ်ယအဲၣ်ဒိးထိၣ်သတြီၤန့ၢ်နၤလၢ ဝံနၢ်ဟူအစိၤဒီးလၢစီၤယိၤနါအစိၤ. မ့မ့ၢ်လၢစီၤယိၤနါအစိၤန့ၣ် ယွၤမၤလိာ်အီၤ, ဒီးစီၤယိၤနါန့ၣ်လဲၤ, ဒီးဖဲမ့ၢ်န့ၣ် ပကထံၣ်ဘၣ်လၢ တုၤမ့ၢ်လၢပှၤနံၤနဝ့ပီၢ်ယၢ်လီၤက့ၤအသးန့ၣ်န့ၣ် ကစၢ်ယွၤ ရုပ်သိမ်း ကွံာ်ဝဲဒၣ်အတၢ်သးထီၣ်သ့ၣ်တဖၣ်, ဒီးဟ့ၣ်က့ၤဝဲဒၣ်တၢ်ထူၣ်ဖျဲးလၢပှၤနံၤနဝ့ဖိသ့ၣ်တဖၣ်အဂီၢ်. နာ်က့ဒီးနမ့ၢ်က့ၤကွၢ်လၢ နၢ်ဟူအဆၢကတီၢ် နံၤနဝ့သ့ၣ်တဖၣ် မ့ၢ်လၢတပီၢ်လီၤက့ၤတၢ်အဃိသတးန့ၣ် ကစၢ်ယွၤတဲစိပာ်စၢၤလံ, အဝဲမ့ၢ်သ့ၣ်ကဘၣ်လီၤကလဲၤကဒါက့ၤ လၢဒုၣ်ဒါအစုပူၤန့ၣ်လီၤ. Okay, လၢအခဲအံၤန့ၣ်န့ၣ် ပကဟံးန့ၢ်က့ၤတၢ်ဆၢကတီၢ်လၢပကသံကွၢ်လီၤက့ၤပသး ဝံနၢ်ဟူဟ့ၣ်ပှၤတၢ်မၤလိမနုၤလဲၣ်. Okay, ဒီးယအဲၣ်ဒိးလၢပကစံးဆၢသကိး ဒ်သိးပကတဲသကိးဒီး ပကဒိၣ်ထီၣ်သကိး ပကဟ့ၣ်ခီနီၤသကိးပသးနီၤ. ကဲ လံာ်နၢ်ဟူသိၣ်လိပှၤကစၢ်ယွၤမ့ၢ်တၢ်မနုၤလဲၣ်. တၢ်သံကွၢ်, ခီပညီ ပကဃုကွၢ်ဝဲဒၣ် ဝံနၢ်ဟူအ theology, ဝံနၢ်ဟူအတၢ်သ့ၣ်ညါကစၢ်ယွၤ, ဒီးဝံနၢ်ဟူတဲပှၤလၢကစၢ်ယွၤန့ၣ်မ့ၢ်တၢ်ဒ်လဲၣ်နီၤ. တၢ်သံကွၢ်ခံဖျၢၣ်တဖျၢၣ်နီၤ. ဖးကွၢ်က့ၤလံာ်တဘ့ၣ်အံၤ အနီၣ်ဝံာ်ခံ, လၢအမ့ၢ်ဝဲဒၣ်လံာ်စီဆှံအဆၢဒိၣ် 1 အဆၢဖိ 3 အဆၢဖိ 7 ဝံၤ, ဟ့ၣ်တီၢ်နတၢ်ထံၣ် နပလၢၢ်ဘၣ်ဃးကစၢ်ယွၤတက့ၢ်. တၢ်သံကွၢ်ခံဖျၢၣ်ဖျၢၣ်န့ၣ် ဘၣ်ဃးလၢနကဘၣ်က့ၤဖးအံၤဖိမုၣ်ကခံ verse, ဒီးတၢ်လၢနပလၢၢ်ဘၣ်ကစၢ်ယွၤအတၢ်မ့ၢ်တၢ် နတဲသ့စ့ၢ်ကီးလီၤ. နကဘၣ်တဲသကိး. ကဲ တၢ်သံကွၢ်သၢဖျၢၣ်ဖျၢၣ်န့ၣ်န့ၣ် တၢ်ဂ့ၢ်မိၢ်ပှၢ်အိၣ်ခံမံၤ, တၢ်စံၣ်ညီၣ်နံၤနဝ့ ဒီးတၢ်ထူၣ်ဖျဲးလၢယူဒၤ. အဖီခိၣ်, တၢ်မနုၤအိၣ်တ့ၢ်လၢနသးပူၤလဲၣ်, ဒီးယွၤအသးစီဆှံကတိၤတၢ်ဒီးနၤဒ်လဲၣ်. လံာ်တဘ့ၣ်အပူၤတၢ်ဂ့ၢ်ဘၣ်ခံထံၣ်လီၤ. တၢတထံၣ်န့ၣ် ယွၤကစံၣ်ညီၣ်တၢ်, ခံမံၤတမံၤ ယွၤကမၤထူၣ်ဖျဲးတၢ်. ဒီးလၢတၢ်အံၤအဖီခိၣ်န့ၣ်န့ၣ် ယွၤအသးစီဆှံကတိၤတၢ်ဒီးနၤမနုၤလဲၣ်. တၢ်သံကွၢ်သၢဖျၢၣ်တဖျၢၣ်ဝံၤလံ, လွံၢ်ဖျၢၣ်တဖျၢၣ်န့ၣ်န့ၣ် လၢပှၤခရံာ်ဖိအတၢ်အိၣ်မူအပူၤ, တၢ်လီၢ်လၢကဒုးသးဒိၣ်ပှၤတီပှၤလိၤတဖၣ် မ့ၢ်နၢ်ပၢၢ်, ခီမ့ၢ်အဲၣ်ဒိးတဲလၢတၢ်လၢပှၤတီပှၤလိၤန့ၣ် မ့ၢ်ထံၣ်တၢ်တတီတလိၤန့ၣ် အသးထီၣ်တဘျီဃီလီၤ. ပှၤစီဆှံန့ၣ် မ့ၢ်ထံၣ်ဝဲဒၣ်တၢ်ဒဲးဘးန့ၣ် အသးထီၣ်တဘျီဃီလီၤ. ဒီးတၢ်လၢအဒုးသးထီၣ်ပှၤခရံာ်ဖိကဘၣ်မ့ၢ်တၢ်မနုၤလဲၣ်. အန့ၣ်န့ၣ် ပခဲက့ၤ စံးဆၢက့ၤလၢပနီၢ်ကစၢ်ဒၣ်ဝဲ. ကဲ တၢ်သံကွၢ်ကတၢၢ်တဖျၢၣ်လၢပကတဲသကိးန့ၣ်န့ၣ် နကဘၣ်ဖးဖဲဝံနၢ်ဃုာ်အဆၢဒိၣ် 1 အဆၢဖိ 15 ဒီးရိမ့ၤ 10 အဆၢဖိ 15. ဖဲန့ၣ်န့ၣ် ပကထိၣ်သတြီၤက့ၤ ဒီးတၢ်လၢပမၤလိန့ၣ်န့ၣ် တၢ်သးခုကစီၣ်ပူၤ တၢ်လၢအဟဲစိာ်တၢ်ကစီၣ်လၢဒုၣ်ဒါတဖၣ် ကဘၣ်လီၤဃံၤ ကမ့ၢ်တၢ်ကစီၣ်ဒ်လဲၣ်. ဒီးခီၣ်လၢဃံလၤ ဒီးမၤလီၤဃံၤကွံာ်ဒုၣ်ဒါန့ၣ် သ့လၢကျဲဒ်လဲၣ်. အဝဲန့ၣ်မ့ၢ်ဝဲဒၣ်တၢ်သံကွၢ်လၢပကစံးဆၢသကိး ဒီးပကဒိၣ်ထီၣ်သကိးလၢကစၢ်အပူၤလီၤ. ဒီးစံးဘျုးကစၢ်လၢတဂီၤညါပမၤလိသကိးတၢ်မုာ်ဒိၣ်မး. ကဲ ခဲအံၤပကလဲၤကဒါလၢ discussion တဲသကိး.